ဂီၤလၢအဂ့ၤ ဒီပုၢ်ဝဲၢ်, တနံၤညါအံၤ ပဖျါန့ၢ်သုတၢ်ကစီၣ်တခါ, သုးခိၣ်စ့ဝါဒီး အပှၤမၤသကိးတၢ်စံးတၢ်န့ၣ် PDF မ့ၢ်ဂ့ၤ, ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ဒီးသုးက့ ပသုးဖိသ့ၣ်တဖၣ်လၢအဘၣ်ထွဲနီၤ, အဝဲသ့ၣ်တဖၣ်ဖဲ မဟါတနံၤ လါနိၣ်ဝ့ဘၢၣ် အသီ 20 မ့ၢ်နီၤ, အဝဲလဲၤထီၣ်ဝဲဒၣ်သုးမီၤစိရိၤ ပၢၤကီၢ်တၢ်လီၢ်လၢကိးလၢက့ၣ်မရီ တီၢ်ကလံၤ တၢ်လီၢ်ဖဲန့ၣ်မ့ၢ်နီၤ, ဒီးထီၣ်ဝဲစးလၢ ယဲၢ်နၣ်ရံၣ်တုၤလၢ 11 နၣ်ရံၣ်ထီၣ်ဝဲန့ၣ်လဲၤကၠီ, ဒီးသုးမီၤစိရိၤသံဝဲဒၣ်အဂၤ 10 ဘျဲၣ်, ဒီးမ့ၢ်လၢအဝဲသ့ၣ်သုးပာ်ဖှိၣ်တခီဒီး ဟ့ၣ်လီၤစ့ၢ်ကီးသးသမူလၢ အဝဲထံကီၢ်ဂီၤတဂၤန့ၣ်လီၤ. ဒီးအဝဲမ့ၢ်စုကဝဲၤသ့ၣ်တဖၣ်လၢမၤန့ၢ်ဝဲဒၣ်ခိၣ် 10 ဘျဲၣ် ဒီးကျိချံကျိသၣ် ဒီးတၢ်စုကဝဲၤပီးလီအဂုၤအဂၤသ့ၣ်တဖၣ်န့ၣ်လီၤ. အဝဲမ့ၢ်လၢသုးခိၣ်စ့ဝါတီခိၣ်ရိၣ်မဲဝဲဒီး လဲၤထီၣ်ဝဲဒၣ်သုးမီၤစိရိၤအပၢၤကီၢ်တၢ်လီၢ်ဒီး မၤန့ၢ်ကျိသ့ၣ်တဖၣ်လၢ အဝဲဘၣ်တၢ်ပာ်ဖျါဖဲန့ၣ်နီၤ, ကျိဖးဒိၣ်, အ့တ့ၢ်ဝါပာ်ယ့ၣ်, စဲးလါပာ်ယ့ၣ်, ဒီး ကျိဂၤယသိးလၢ MA1, MA2, MA3 တၢ်ကျါန့ၣ်ပာ် တဘျုးခိၣ်ညါတဲဝဲ လၢအိၣ်ဝဲဒၣ်ခိၣ် 10 ဘျဲၣ်, ခိၣ် 10 ဘျဲၣ်စံးတၢ်န့ၣ် 60 ဘျဲၣ်ပှဲၤခိၣ်တသ့ၣ်ညါမ့ၢ် နာ်က့ဒၣ်ခိၣ် 10 ဘျဲၣ်မ့ၢ်နီၤ, ဒီးစုကဝဲၤအဂၤစ့ၢ်ကီးမၤန့ၢ်စ့ၢ်ကီးဝဲန့ၣ်လီၤ. အဝဲမ့ၢ် ကီၢ်သူလ့ၤ သုးမုၢ်သ့ၣ်တဖၣ်ထီၣ်မၤန့ၢ်ဝဲ သုးမီၤစိရိၤအပၢၤကီၢ်တၢ်လီၢ်, ဒီးမၤန့ၢ်ဝဲစုကဝဲၤသ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကီၢ်သူလ့ၤ, ဒီးဆိၣ်ဂ့ၤဘၣ်ပှၤမၤတၢ်ပှၤဒိကနၣ်တၢ်ဖိကိးဒံကိးဒဲးန့ၣ်တက့ၢ်. တၢ်ဘျုးဒိၣ်မး, နံၤလၢအဂ့ၤ ဂီၤလၢအဂ့ၤ.